ဖံကိးဂၤဒဲး, ထံၣ်လိာ်သးကဒီးလံနၤ, အိၣ်ဆူၣ်သးဖှံရၣ်, အိၣ်ဆူၣ်နၤ, သးဖှံယဲ, သးဖှံဖဲကြၢး, သးဖှံလၢနံၣ်ထီၣ်သီ, နံၣ်ကထီၣ်သီလီၤမး, နံၣ်ထီၣ်သီ နံၣ်ထီၣ်သီလံ, တုၤလၢနံၣ်ထီၣ်သီလံနီၤ, 2025 လၢာ်, ကီလၢ 2026 ပူၤလံအဃိန့ၣ်, တနံၤညါပကဟဲမၤမတၤလဲၣ်န့ၣ်, ပကဟဲတဲကြီတၢ်, တဲကြီတၢ်ဒ်တမ့ၢ်ယဲဘၣ်, တဲဘၣ်ဝဲ, ကဲ, မ့ၢ်ကန့ၣ်န့ၣ် ကဲခါဃီ, ပတၢ်ဂ့ၢ်န့ၣ် ပကတဲတချံးတချံးတခါတခါတခါမး, နာ်က့အီၤ တၢ်လၢပကတဲဆိတၢ်ဂ့ၢ်တခါန့ၣ် အဘၣ်ဃးဝဲဒၣ်ဒီး ပပှၤကညီဖိအတၢ်လဲၤခီဖျိအိၣ်တခါန့ၣ် ယသးကတဲ, တ့ထီၣ်ယ video တချံးလၢဘၣ်ဃးဒီး ခ့ခါဆၢကတီၢ်ခါအံၤ တချုးယလဲၤလၢ video တချံးဘၣ်န့ၣ်, ယကတဲဆိယဲယသကိးတဂၤန့ၣ်နီၤ အဝဲ, လၢညါပမၤ video တဘျီခါန့ၣ်နီၤ, ဒီးယသရၣ်န့ၣ် အဝဲတဲအဂ့ၢ်တဘျီဘၣ်ဃးလၢ အဝဲ သုးခိၣ်ပျၢ်ဂီၤနီၤ ကၠီပှဲၤထူန့ၣ်, အပျဲၢ်လၢညါ လၢမီၣ်ဖိက့ၣ် လၢမီၣ်နၢၤပျီန့ၣ်လၢ အဟဲထီၣ်ကဒါက့ၤန့ၣ် ပှၤကိးယဲလဲၣ် နတိၢ်နီၣ်ဘၣ်အပျဲၢ်န့ၣ်, ဖးမံ ဖးမံ ဖးမံနီၤ, အဝဲပှၤတနီၤကနၢ်ဟူဘၣ်မး, ဖးမံဒီးသုးခိၣ်ပှဲၤထူန့ၣ်နီၤ, အခါအံၤန့ၣ် အဝဲတအိၣ်လၢၤဘၣ်နီၤ အဝဲလဲၤအိၣ်လၢ USA ဒီး ဖဲမဟိန့ၣ်အဝဲဘၣ်ကလံၤဒီး အဝဲတအိၣ်လၢၤဘၣ်ဒီး ပှၤလဲၤပာ်လီၤတနံၤညါအံၤ, အဃိန့ၣ်ဟီန့ၣ် အဝဲ အဂ့ၢ်န့ၣ်ဟီန့ၣ် ပတတဲလၢၤဘၣ်, ဘၣ်မတၤလဲၣ်ဒီး အဂ့ၢ်ဒီး အဝဲမ့ၢ်ပှၤလၢအမၤတၢ်ဂ့ၤနီၤ အကဲဝဲဒၣ်ပှၤလၢအမၤတၢ်ဘၢၣ်ဆၢ ကနၣ်တဂၤ, ဒီးဘၣ်ဆၣ်သနာ်က့အီၤန့ၣ် အဝဲပကတဲခါအံၤခီန့ၣ် ဘၣ်ဃးဝဲဒၣ်ဒီးလၢ ပဟဲတုၤလၢကီၢ်ချၢလံနီၤ, ပမၤတ့ၢ်တၢ်ဘၢၣ်ဆၢလံ, တုၤမ့ၢ်ပမ့ၢ်တအိၣ်လၢၤဘၣ်ဒီး ပှၤမ့ၢ်လဲၤပာ်လီၤပှၤန့ၣ်, တၢ်လၢပှၤဘါသီခါန့ၣ် ပှၤလဲၤပာ်လီၤဒီးသီခါသ့ၣ်မနုၤပှၤကုၢ်ဝဲနီၤ, မ့မ့ၢ်လၢပှၤခရံာ်ဖိန့ၣ် ပှၤလဲၤဒီးတၢ်အိၣ်ဖှိၣ်သရၣ်သ့ၣ်ဒီး ပှၤမၤ မ့မ့ၢ်သုးအီၤန့ၣ် ပှၤလဲၤဒီးတၢ်ဘူၣ်တၢ်ဘါခိၣ်နၢ်လၢအဝဲသ့ၣ်ဘါတၢ်ဒီး ပှၤမၤန့ၣ်မ့ၢ်ဒီးပျၢ်နီၤ, ခီပညီန့ၣ် ပှၤနီၢ်ဟးထီၣ်ဒီးပှၤခးပိၢ်ခံတကျိ ခးထွဲခံတကျိညါန့ၣ် ကဲလၢကီၢ်ချၢဒီး ခးထွဲအခံတကျိတအိၣ်ဘၣ်. ဘၣ်ဆၣ်သနာ်က့ ဘၣ်ဃးမ့ၢ်ဒီးပျၢ်တခါအံၤန့ၣ် မ့ၢ်အပကြၢးမၤဒံးအီၤ တကြၢးမၤဘၣ် ကြၢးအိၣ်ဒံးဧါ တကြၢးအိၣ်ဒံးဧါ, ဒီးမ့ၢ်အိၣ်န့ၣ် ဘၣ်မနုၤဃိဘၣ်အိၣ်လဲၣ်ဒီး မ့ၢ်တအိၣ်ဘၣ်န့ၣ် ဘၣ်မနုၤဃိလၢတအိၣ်လၢၤဘၣ်လဲၣ်န့ၣ် ပကတဲပျးဝဲလၢတဟါညါအံၤ တၢ်ဂ့ၢ်တခါန့ၣ်နီၤ. အဃိန့ၣ် ဘၣ်ဃးဒီး အဒိအခါအံၤန့ၣ် ပသကိး ပှၤတနီၤဒုးသ့ၣ်ညါလံဒီးတနီၤတသ့ၣ်ညါဒံးဘၣ် ပသကိး သုးခိၣ်ပှဲၤထူန့ၣ် အဝဲတအိၣ်လၢၤဘၣ်ဒီး ဘၣ်တၢ်ပာ်လၢ အဝဲ လၢ USA နီၤ လၢ ကဲ သ့ၣ်ညါအိၣ်ဝဲလၢ Akron ကဲ အကဲမ့မ့ၢ်ယၤန့ၣ်ခီန့ၣ် အကဲဝဲန့ၣ် အဲၣ်ဒိးတဲန့ၣ် ကဲအဝဲတအိၣ်လၢၤဘၣ်ဒီး ပဝဲန့ၣ် ပတ့ထီၣ်န့ၣ် အဂ့ၢ်ဖုၣ်ကိာ်ဖိ ဘၣ်ဃးဒီးပှၤကပာ်လီၤဒီးပှၤကလဲၤဖးထီၣ် ဘၣ်န့ၣ် ပသ့ၣ်ညါထွဲအဂ့ၢ်အကျိၤအိၣ်တနီၤအဃိန့ၣ် ပကွဲးက့ၤအတၢ်မၤဂ့ၤသ့ၣ်တဖၣ်န့ၣ် ဒီးဖဲန့ၣ်န့ၣ် ပကတဲသ့မးလၢ ဘၣ်ဃးတၢ်ဂ့ၢ်တခါအံၤန့ၣ် ကြၢးတကြၢးန့ၣ် ကဲတကြၢးပလဲၤလၢ တၢ်ဂ့ၢ်လၢတၢ်ပာ်လီၤဒီးမ့ၢ်ဒီးပျၢ်န့ၣ် နသးတဲပျးဝဲအဂ့ၢ်လၢအဝဲအိၣ်လၢသုးက့နွံပူၤခါန့ၣ်အီၤန့ၣ် အအိၣ်ဟဲဖဲလဲၣ်ဟီလဲၣ်ဒီးအမၤ အကဲပှၤကညီဒ်လဲၣ်တကလုာ်ဒီး အထီၣ်သုးခိၣ်ယဲလီၤလဲၣ် တဲပျးဒ် အကဲဝဲ တဲအီၤ ပှၤစူးကွံာ်သးဂ့ၢ်တမုာ်လီၤ. နာ်က့ဒီးနသံကွၢ်ဒ်ကဲဝဲဒီး ကဲဝဲ နာ်က့ပတဲန့ၣ် တမ့ၢ်ပတဲအီၣ်ပှၤသံဂ့ၢ်ဘၣ်. ပှၤတနီၤတဲမ့ၢ်တဲအီၣ်ပှၤသံဂ့ၢ်, ပှၤတနီၤပှၤတဲအီၤ ပကစၢ်ဆိကမိၣ်လီၤပသးမး နတမ့ၢ်ဧါ. ပအဲၣ်ဒိးတဲပှၤတဂၤတအိၣ်လၢၤဘၣ်န့ၣ် အဝဲသ့ၣ်အအိၣ်မူခါမၤတၢ်ဂ့ၤမတၤလဲၣ်. ဖဲအဝဲသ့ၣ်တအိၣ်လၢၤဆၢကတီၢ်န့ၣ် ပကကတိၤဒိၣ်က့ၤအီၤလၢအဂ့ၢ်အကျိၤဒီး ပကပာ်ဖျါထီၣ်က့ၤအတၢ်မၤဂ့ၤသ့ၣ်တဖၣ်န့ၣ် ကလဲၣ်န့ၣ် ပသးအိၣ်ညါန့ၣ်လီၤမး. တမ့ၢ်လၢ ပတဲအီၣ်ပှၤသံဂ့ၢ်ဘၣ်အဃိန့ၣ် တၢ်တဲပျးမ့ၢ်ကၠီၤပှဲၤထူန့ၣ် အကဲပှၤအထူအထံးဖဲလဲၣ်န့ၣ် အကဲဝဲဒၣ် အိၣ်ဝဲဒၣ်လၢ အဝဲန့ၣ်နၢၤခံသဝီ, အဝဲဒၣ်လၢအဘူးဒီးမဲဝ့မး, အဝဲဒၣ်လၢဒွဲၣ်လိကီၢ်ဆၣ်, ဒီး အဝဲ ဖဲန့ၣ်အခါန့ၣ် ဒွဲၣ်လိကီၢ်ဆၣ် ဒီးအဝဲဟိ မုၢ်တြီၢ်ကီၢ်ရ့ၣ်န့ၣ် အဘၣ်ထွဲဒီး သုးက့နွံမး, အဃိန့ၣ်ဒီးအဝဲ တနံၣ်တဘျီန့ၣ် တၢ်ဝဲန့ၣ် အဝဲတၢ်ထၢသုး, ပတဲဒၣ်လဲာ်တၢ်ထၢသုးဘၣ် ဒီပုၢ်ခွါမ့ၢ်အိၣ်ခံဂၤဒီး အဝဲဘၣ်ဟဲကဲသုးတဂၤ အိၣ်ဝဲကန့ၣ်ဒီး အဝဲဒီပုၢ်ခွါအိၣ်သၢဂၤန့ၣ် အဝဲ အဟဲဝဲဒၣ် ဘၣ်ဖဲ 1985 န့ၣ် ဒီးအဝဲဟဲကဲသုး လၢသုးက့နွံဝဲၤလီၢ်ခိၣ်သ့ၣ်, အကဲဝဲဒၣ်အထူအထံးဒုးအိၣ်ဝဲဒၣ်လၢ အဝဲန့ၣ် ဖၣ်ပူၣ်တပၤမး အဝဲအိၣ်လၢဝဲန့ၣ် ဒွဲၣ်လိကီၢ်ဆၣ်န့ၣ် အိၣ်ဝဲဒ်န့ၣ် ဟဲကဲသုးန့ၣ် အထီၣ်ဘၣ်အယၤဒူယၤစ့ၣ် အတုၤဖဲလဲၣ်ညါလဲၣ်. ဟဲကဲသုးဒုး ဟဲကဲသုးဝဲကၢ်သိးဝဲ သုးမုၢ်ဆ့ၣ်မုၢ်ဂီၤကၢ်သိးပှၤ တၢ်ကဲ ပအိၣ်လၢန့ၣ်ပၤန့ၣ် အါတက့ၢ်ပကဲပှၤကစၢၢ်ခိၣ်ဖိလီၤဟဲ, ယဝဲန့ၣ်ပှၤသုးဝဲန့ၣ်သုးဖိတဂၤလီၤမး, တၢ်က့တဆီဆီဒီးဟဲထီၣ်ဝဲဒၣ်လၢ အကဲဝဲဒၣ်သုး ဒ့ပူၤန့ၣ် ဟဲထီၣ်ဝဲဒၣ်လၢ ဝဲန့ၣ်တဆီတဆီလၢသုးဖိစုသရၣ်ပတီၢ် သရၣ်လၢစုသုးခိၣ်ပတီၢ်, ဒီး အကဲဝဲအီၤန့ၣ်ဒုး အကဲဝဲ ဖဲအကဲထီၣ်သုးဟံၣ်ခိၣ်အခါန့ၣ်ဒုး အလီၢ်လၤအိၣ်ဝဲန့ၣ် ဟိသုးစကီၤနီၤ သၢပျ့ၤလီၤ အကဲဝဲဒၣ်, အကဲဘၣ်မနုၤလဲၣ်န့ၣ် လၢကၠိဝဲန့ၣ်န့ၣ် နကထီၣ်ဘၣ် အဝဲသုးခိၣ်တဂၤဖးကီညါမး အကဲဝဲတမ့ၢ်ဒ်သိးခဲဘၣ်မး, ဒီးနာ်က့ဒီးသရၣ် ဝဲန့ၣ်သုးစကီၤနာ်က့ သရၣ်သၢပျ့ၤန့ၣ် အဝဲပၢဆှၢသုးဘၣ်ဘျီဘျီန့ၣ် တုၤလၢ 70 80 လၢန့ၣ်ညါမး, အကဲဖဲန့ၣ်သုးအါက့ၤ, ဒီးလၢခံဒီးလီၤဒီး အဝဲ တၢ်တီၣ်ထီၣ်လၢသုးဟံၣ်ခိၣ် အဝဲန့ၣ်န့ၣ် ဖဲပအိၣ်လၢ ဝဲန့ၣ် သုးက့နွံဝဲၤလီၢ်ခိၣ်သ့ၣ်ကတီၢ်န့ၣ်, ဒီးလၢခံဒီးတၢ်ပှၤဆှၢအီၤလၢ ကတီၢ်ခိၣ်နၢ်ဝဲန့ၣ် ခိၣ်နၢ်ဖိတၢ်သိၣ်လိ, ဒီးအဝဲကဲထီၣ်သုးခိၣ်ဖိ, ဒီးဖဲပက့ၤအိၣ်အံၤလၢ သုးက့နွံဝဲၤလီၢ်ခိၣ်သ့ၣ်လၢဝဲန့ၣ်ထံဂၢၢ်နံၤန့ၣ်လီၤန့ၣ် တၢ်တီၣ်ထီၣ်ကဒါက့ၤအီၤဆူ အဝဲန့ၣ်သုးဒ့ခိၣ် အဝဲန့ၣ်သုးခိၣ်စိမး, နာ်က့ဒီး တမ့ၢ်လၢသုး အဝဲန့ၣ်သုးက့ဝဲၤလီၢ်ခိၣ်သ့ၣ်လၢၤဘၣ် ကဲဘၣ်ထွဲလၢသုးရ့ၣ် 24 အတၢ်ကရၢကရိသုးဒ့ခံအပူၤမး ကဲအိၣ်ဝဲဒ်န့ၣ် လၢအဝဲစူးကွံာ်သးန့ၣ် အခီပညီန့ၣ် အဝဲကဲဝဲဒၣ် သုးဒ့ခိၣ် ခီပညီဆၣ်သၢဖျၢၣ်, အဝဲစူးကွံာ်သးဒ် မ့ၢ်မး ကဲဝဲဒၣ်လၢ အကဲမၤတ့ၢ်တၢ်ပၢၢ်ဆၢဒီးတုၤလၢအဝဲ ဟးထီၣ်လၢကီၢ်ချၢန့ၣ် အဝဲအလီၢ်လၤအိၣ်ဝဲဒၣ်သုးခိၣ်စိမး, ကဲပညီန့ၣ် နသးတဲလၢစးထီၣ်လၢအဟဲကဲသုးဒီး တုၤလၢအကန့ၢ်ဝဲဒၣ်ဆၣ်သၢဖျၢၣ်န့ၣ် အဘၣ်သူတၢ်ဆၢကတီၢ်လၢနသ့ၣ်ညါထွဲန့ၣ် အိၣ်ပှဲၤနံၣ်ညါလဲၣ် တၢ်ဆၢကတီၢ်ဒီး 85 ဒီးတုၤလၢ 2005 သၢဆိကမိၣ်ဒီး ကဘၣ်မ့ၢ်လၢ 20 20 တၢ်ကဲဝဲလၢညါဃီဒီး နကထီၣ်ဘၣ်သုးခိၣ်တဂၤဖးကီက့ၤ နလီၢ်လၤကထီၣ် ဖးကီက့ၤ ဝဲပှၤလၢနဖီခိၣ်န့ၣ် ဝဲမ့ၢ်တသံဧါဒီး မ့ၢ်တလီၤမၢ်ဘၣ်န့ၣ် နထီၣ်တညီယဲၢ်မး ကဲဝဲ ပကန့ၣ်လီၤ. အကဲဝဲဒၣ်နမၤတၢ်က့ၤ အကဲပှၤဒုးတၢ်ဖိတဂၤ ဒုးတၢ်လၢ တၢ်လီၢ်ကိးတီၤဒဲးလီၤ ကဲဝဲ တၢ်ဒုးတၢ်ယၤအိၣ်ဖဲလဲၣ် အဝဲန့ၣ်လဲၤ အဝဲဖဲပှၤမၢလီၤန့ၣ် ဖဲမူဒါလီၤန့ၣ်လဲၤလီၤ သနာ်က့ဒီး စူၤဖဲန့ၣ်ဒီး လီၢ်လၤကထီၣ်အဂီၢ်ဒီး ချ့သဒံးထီၣ်တန့ၢ်ဘၣ်မး ကဲဝဲ နံၣ် 20 န့ၣ် တုၤဝဲသးခွဲမူနီၤ ဆၣ်သၢဖျၢၣ် နာ်က့န့ၣ် အကဲဝဲဒၣ်လၢ နသ့ၣ်ညါထွဲန့ၣ် အတၢ်ဘၣ်ဒိဘၣ်ထံး တုၤလၢဘူးကသံဘူးကသံယါန့ၣ် အိၣ်ပှဲၤဘျီယါန့ၣ် အဘၣ်ဒိဘၣ်ထံးဒီး အိၣ်တဘျီခံဘျီသၢဘျီ နာ်က့ဒီး အဘၣ်ဒိနးဖဲမဲာ်သဝီတဘျီလီၤ. မဲာ်သဝီန့ၣ် ဘၣ်ထီၣ်ကဒါက့ၤ မဲာ်သဝီန့ၣ်ဒီး အဝဲဘၣ်ဒိန့ၣ်ဒီး အကဲတၢ်တခါန့ၣ် မီထၣ်ဖိက့ဘၣ်အီၤ မီထၣ်ဖိချံဒီး အဘၣ်အီၤန့ၣ် ဒီတဂၤညါမး အကဲဝဲ ပမ့ၢ်တဲပတုၤလၢဟဲလၢကီၢ်ချၢန့ၣ် အက့ဒူၣ်န့ၣ် အဝဲန့ၣ် အိၣ်ဒံးဘၣ်လၢန့ၣ် ပှၤမ့ၢ်ပှၤလဲၤလၢကဘီယူၤပျီ ပှၤမ့ၢ်စံးန့ၣ် အတၢ်သီဒံးမး ကဲဝဲ အဃိန့ၣ်ဒီး အကဲဝဲအိၣ်ဝဲဒ်န့ၣ်မး ကဲမ့ၢ်န့ၣ်န့ၣ် လၢ ပသ့ၣ်ညါလၢအဝဲကဲကဲသုးလီၤန့ၣ် ဒ်သိးပသ့ၣ်ညါထွဲအသိးန့ၣ် 2007 န့ၣ် အဝဲတၢ်လီၤဖးအိၣ်ထီၣ်လၢဖုထ့မီက့လီၤ မၤက့ၤတၢ်မုာ်တၢ်ခုၣ်အကရၢဘျီန့ၣ် အဝဲဒၣ်န့ၣ် က့ၤလီၤအိၣ်လၢ ပကတဲလၢသုးက့ပူၤ လၢ လၢမုၢ်ကီၤဖီၣ်ထီၣ်သုးက့ခိၣ်ဒီးက့ၤလီၤအိၣ်န့ၣ်ဖၠါဒီး အဝဲလဲၤလၢကီၢ်ချၢလၢ တၢ်ဂ့ၢ်မတၤလဲၣ်ဒီး လၢနံၣ်မတၤလဲၣ် နီၣ်ဘၣ်ဒီး လဲၤကီၢ်ချၢန့ၣ် 2008 သၢဆိကမိၣ် နာ်က့ဖဲအဝဲတၢ်လီၤဖးအိၣ်ထီၣ်န့ၣ် အဝဲန့ၣ်န့ၢ်န့ၢ်ဝဲဒၣ်ကလံၣ်တၢ်ဆါမး ခံတနံၤ အဝဲန့ၣ် တၢ်ဆါန့ၣ်လီၤ ဘၣ်လဲၤတၢ်ဆါဟံၣ်တလီၢ်လီၢ်တလီၢ်လီၢ်ဒီး အကဲဝဲဒၣ် ကူစါသးအဂီၢ်န့ၣ် ကျိၣ်စ့တလၢပှဲၤစ့ၢ်ကီးဘၣ် ဒီး ပဝဲဒၣ်ပမၤစၢၤတန့ၢ်ယံၤဘၣ် အကဲဝဲဖဲခံခါန့ၣ် လီၤကဲထီၣ်တၢ်လီၤဖးကတီၢ်ဘျီဒီး အကဲဝဲဒၣ် အဝဲ ဘၣ်ဃု တၢ်ကူစါသးကျဲဒီး အဝဲလဲၤဝဲဒၣ်ဆူကီၢ်ချၢမး ကူစါဘၣ်သး ဒီးအိၣ်ဆူၣ်ထီၣ်တဘျုးနံၣ်ညါက့နၤ ဒ်န့ၣ်မး ကဲမ့ၢ်ညါန့ၣ် ကၢ်သိးနသ့ၣ်ညါထွဲန့ၣ်နီၤ ကဲဝဲတုၤလၢကီၢ်ချၢလၢအဝဲဘှီကလံၣ်တၢ်ဆါန့ၣ် ဒ်သိးပသ့ၣ်ညါထွဲ အကဲပသကိးပသ့ၣ်ညါထွဲ ဒီးအဝဲလဲၤဖံးတၢ်မၤတၢ်ကဲ ဒီးပဟံၣ်ပှၤဃီသူၣ်ထီၣ်တၢ်အိၣ်မူ ဒီးဖိလံၤဘၣ်န့ၣ် ဖျိထီၣ်ကၠိဆီဟံၣ်ဆီဃီတနီၤ ဒီး အကဲဝဲဒၣ်လၢ ပကတဲလၢ တၢ်ဂ့ၢ်မတၤဒုအဃိလဲၣ် အဝဲလၢကဲထီၣ်သးလၢ ပကတဲလၢ တုၤလၢဘၣ်သံဘၣ်ပှၢ်အံၤလၢမုၢ်မဆါတနံၤညါန့ၣ် လၢတၢ်ဆါမတၤလဲၣ် ကဲဝဲဒၣ်န့ၣ်ဒီး တၢ်ဆါမတၤလဲၣ်ဒီး ယဆိကမိၣ်ကဘၣ်မ့ၢ် အဝဲ stroke အသး ကဲဝဲဒၣ် ကဲဘၣ်ဃးလၢကဘၣ်ကလံၤမး ကဲဝဲဒၣ်ကန့ၣ်အသး ဘၣ်မနုၤလဲၣ်န့ၣ် အဝဲတုၤလၢကီၢ်ချၢန့ၣ် တၢ်သူၣ်ဆူၣ်သးဂ့ၤ အဝဲဆဲးမ့ၢ်ဆဲးအဖိန့ၣ် ဘၣ်ဃးကမၤလၢထံဂ့ၢ်ကီၢ်ဂ့ၢ်လီၤ အဝဲဆဲးကျၢဒီး သုးခိၣ်ကျၢၢ်တၢ သုးခိၣ်ကျၢၢ်ခံ နီၤ အဝဲဂုာ်ကျဲးစၢးဝဲဃု အဝဲန့ၣ် phone တၢ်မၤစၢၤသ့ၣ်မတၤသ့ၣ် အဝဲမၤဒီယုၢ်လီၤသးဆူၣ်ဒီး အိၣ်တဟါန့ၣ် အဝဲဟးဃု phone ဒီးဟဲက့ၤဒီးလီၤဒီး အဖီထိၣ်ဒ့ၣ်ညၣ်ဒီး အဝဲလီၤဝံၤလီၤ ကက့ၤလုၢ်ထံလုၢ်နိအသး ကၢ်သိးအတဲပၠးကဒါအံၤဝဲန့ၣ် လီၤဒီးအဝဲလီၤဃံၤလီၤဒီး အကဲဝဲဒၣ် ကန့ၣ် အကဲဝဲ အဝဲ stroke တၢ်ဆါမး အကဲဝဲလၢကဘၣ်ကလံၤမး အကဲဝဲ လၢတၢ်ကန့ၣ်ဘျီဒီး ပတုၤလၢ အဝဲ အသးသမူဟးထီၣ်တစုန့ၣ် ဘၣ်တူၢ်ဘၣ်တၢ်ဆါဝဲန့ၣ်လီၤ. ကဲ ဖဲမုၢ်ဂီၤန့ၣ် ယတချုးယသံကွၢ်နၤလၢခီပညီန့ၣ် အမၤတၢ်လၢသုကီၢ်ချၢမၤမတၤဒုးသ့လဲၣ်န့ၣ် ဒီးယသံကွၢ်နၤလၢခီပညီန့ၣ် အဝဲအတၢ်စူးကွံာ်သးအဂ့ၢ်အကျိၤန့ၣ် ယအဲၣ်ဒိးတဲပှဲၤထီၣ်ဖဲတခါန့ၣ်နီၤ အီၤန့ၣ် အဝဲ အသးဆူၣ်လၢအပှၤကလုာ်တၢ်မၤဒီး အမ့တမ့ၢ်ပှၤကူၣ်ဘၣ်ကူၣ်သ့ဘၣ်န့ၣ် အသးဆူၣ် ဒီး အဝဲ ပကတဲလဲၣ် လၢခံဒီး ပကတဲလၢကံၣ်ဖျိးဒီး လဲၤလၢကီၢ်ချၢဘျီဒီး ပက့ၤကွၢ်လီၢ်ခံန့ၣ်ဒီး ဘၣ်သ့ၣ်သ့ၣ်န့ၣ်နီၤ အါတက့ၢ်အီၤဒီး ပှၤထုးထီၣ်က့ၤအမံၤဒ်ဒီး အဝဲတုၤလၢကီၢ်ချၢ ဘၣ်ဆၣ်သနာ်က့လၢတၢ်အဲၣ်အပှၤကလုာ်အဃိန့ၣ်နီၤ အဝဲ ပကလဲၤဆှၢဃုက့နီၤ အဝဲလၢသုးက့တဘ့ၣ်တဘ့ၣ်ဖီခိၣ်န့ၣ်ဒီး လၢအကျါန့ၣ် ဖျိနတဲန့ၣ် မၤလၤကပီၤဝဲဒၣ် တၢ်န့ၣ် မၤလၤကပီၤသုးခိၣ်ကျၢၢ်ဘီကၠီၣ်ဟဲ သုးခိၣ်ကျၢၢ်ခံမးဒီး သုးခိၣ်ကျၢၢ်အဝဲဒၣ် Johnny ဒီးအဝဲန့ၣ်မ့ၢ်ဝဲဒၣ်တၢ်လၢ အဝဲသ့ၣ် အဝဲလဲၤတုၤလၢကီၢ်ချၢဒီး မၤသကိးအတမုၢ်တကိးဖိဒိၣ်ကၢ်လံၤဒီး ပုၢ်ဖိဝဲၢ်ဖိဒီး အဝဲသ့ၣ်မၤထီၣ်ဝဲတၢ်ခုလုၢ်ခွံ အကရၢအကရူၢ်ဒီး အဝဲသ့ၣ်ဟ့ၣ်လၤဟ့ၣ်ကပီၤန့ၣ် လၢသုးက့ပူၤန့ၣ် ဒီးလၢသုးက့ယဲၢ်မတၤန့ၣ် ပှၤပာ်ပနီၣ်ဒီးပှၤသ့ၣ်ညါက့ၤလၢအတၢ်မၤန့ၣ် အိၣ်ဒီးဒူၣ် ဒီး ဘၣ်ဆၣ်သနာ်က့န့ၣ် အကဲထီၣ်တုၤလၢ အဝဲမုၢ်တနံၤဖဲ အဝဲဘၣ်ကလံၤဒီး အဝဲဘၣ်တူၢ်ဝဲတၢ်ဆါဒီး ဒီနံၣ်ဒီးဖဲအဝဲဟးက့ၤမူထီၣ်အခါန့ၣ် အဝဲတဲတယၤဒီး ယသံဒီးသံကွၢ်အဂ့ၢ်အကျိၤ အဝဲတဲယၤတနီၤဒီး ယသ့ၣ်ညါက့ၤတနီၤ ဒီးယကွဲးန့ၢ်အဂ့ၢ်န့ၣ် ယကွဲးန့ၢ်အဂ့ၢ်မ့ၢ်ဘၣ်နီၤ ပမၤသကိးတၢ်ဒီးသကိးခဲလၢာ်ဒီး ပကွဲးန့ၢ်က့ၤအဂ့ၢ်အဖုၣ်ကိာ်ဖိန့ၣ် အဝဲကဲထီၣ်က့ၤသးအဂ့ၢ်လၢပသ့ၣ်ညါထွဲအဂ့ၢ်အကျိၤလၢအတဲပၠးဝဲတနီၤအဃိန့ၣ် လၢအဝဲတအိၣ်လၢၤဘၣ်လီၢ်ခံဒီး ပှၤတနီၤနီၤမ့ၢ်ဂ့ၤနီၤ ဟံၣ်ဖိဃီဖိကျါမ့ၢ်ဂ့ၤ ဘၣ်ဃးလၢ ပှၤမ့ၢ်လဲၤပာ်လီၤန့ၣ် ပကမၤတၢ်သိးလၢ ပှၤမိန့်တော်ပြန် ပကတဲပှၤသုးဖိတဂၤမ့ၢ်သံန့ၣ် ပှၤဘၣ် KNU န့ၣ် အအိၣ်ဒီးတၢ်အမိန့်တော်ပြန်န့ၣ် လၢကီၢ်ပူၤန့ၣ် ပှၤမၤတ့ၢ်ဝဲဒ်လဲၣ် တဲဆိဖဲမိန့်တော်ပြန်န့ၣ်အဂ့ၢ်ဒ် မိန့်တော်ပြန်ဒီး အကဲဝဲနဘၣ်ဃးဒီးတၢ်ကရၢကရိတခါ တုၤလၢနသးသမူဟးထီၣ်ဘျီန့ၣ် တၢ်ပျၢ်က့ၤနၤလၢဝဲန့ၣ် အဝဲတၢ်ကရၢကရိပူၤန့ၣ်မး အဒိန့ၣ်မ့ၢ်ကဲဝဲဒၣ် ဝဲန့ၣ်ပှၤသုး သုးမုၢ်ဒိၣ် ဝဲန့ၣ်အသုးဖိတဂၤန့ၣ် အကဲဝဲတုၤလၢနသးသမူဟးထီၣ်ဘျီန့ၣ်န့ၣ် တၢ်အိၣ်ဒီးတၢ်ကွဲးတခါလၢ တၢ်ဒုးဟးထီၣ်နၤလၢတၢ်ကရၢကရိပူၤ ပကိးလၢဝဲန့ၣ် တၢ်ဒုးဟးထီၣ်လံာ်ကွဲးမး လံာ်မး အကဲဝဲဒၣ် မိန့်တော်ပြန်စာ မ့မ့ၢ်သုးန့ၣ် အိၣ်ဝဲဒၣ်ဒီးတၢ်ခးထွဲခံဒီးကျိ အကဲအိၣ်ဝဲဒၣ်ဒ်န့ၣ် ဒီးတၢ်ဟ့ၣ်လၤဟ့ၣ်ကပီၤ တၢ်ဟ့ၣ်အီၤတၢ်ယူးယီၣ်လီၤဒီး တၢ်ဒုးဟးထီၣ်ဝဲဒ်န့ၣ် အကဲအိၣ်ဝဲဒ်န့ၣ် မ့ၢ်ဘၣ်ဃးလၢတၢ်ကရၢကရိလၢ အဝဲန့ၣ်ပၢပြးမ့ၢ်ဂ့ၤလၢ အဝဲန့ၣ်တၢ်ကရၢကရိတခါတခါလၢကူၣ်သ့ဆဲးလၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး အကဲအိၣ်ဒီးတၢ်လံာ်လၢအပျၢ်ကွံာ်နၤလၢ တၢ်ကရၢကရိပူၤ အိၣ်ဝဲဒ်န့ၣ်ဒီး တၢ်မၤဝဲ ဒ်သိးတၢ်ကရၢကရိ အဝဲန့ၣ် အတၢ်ပာ်ပနီၣ်အသိးဒီးအလုၢ်အလၢ်အိၣ်တ့ၢ်ဝဲအသိးန့ၣ် တၢ်မၤဝဲဒ်န့ၣ်လီၤ. ခီပညီန့ၣ်ဒုး နမ့ၢ်နမၤတၢ်ဒီး ပှၤမ့ၢ်ကဲးနၤဒုး နဃ့ဟးထီၣ်တန့ၢ်ဘၣ်ဒီး နဘၣ်စံၣ်ဖျိး နမ့ၢ်တစံၣ်ဖျိးဘၣ်ဒီး နမ့ၢ်မၤတၢ်တုၤလၢနမ့ၢ်သံလီၤန့ၣ် ပှၤတဲဝဲဒၣ်လၢ နတဘၣ်ဃးဒီးပှၤလၢၤဘၣ် နမၤတၢ်န့ၣ် ပလီၤကီနၤဘၣ်ဆၣ်နီၤ ကဲဝဲ ခဲအံၤပပျၢ်က့ၤနၤဒီးပှၤခးထွဲနၤဒီး ခံဒီးကျိ ဒ်သိးယသရၣ်တဲမုၢ်ကီၢ်န့ၣ် ကဲ မ့ၢ်ကန့ၣ်အဃိန့ၣ် ပထံၣ်ဘၣ်လၢ ပှၤလဲၤတုၤလၢကီၢ်ချၢန့ၣ် တနီၤနီၤန့ၣ် ဘၣ်ဃးတၢ်လုၢ်တၢ်လၢ်တခါန့ၣ် အမၤဝဲဒၣ်ဒံး ဒီးတနီၤနီၤဒုးတမၤဘၣ် ဒီး ကြၢးမၤတကြၢးမၤဟါန့ၣ် ကဲနသးတဲပၠးဝဲလၢ ဘၣ်မနုၤဃိလၢဘၣ်မၤဒ်လဲၣ် ဒီးဘၣ်မနုၤဃိလၢ တမၤဘၣ်လဲၣ်. ယတဲတဘၣ်တၢ်ခါဒီးသန့ၤသးလၢနကစၢ်တၢ်ပာ်သးလီၤဒီး သနာ်က့အီၤဒုးန့ၣ် အကဲဝဲဒၣ်န့ၣ် နဝဲဟိ နမၤတၢ်လၢတၢ်ကရၢကရိပူၤန့ၣ် သနာ်က့ဒီးနမ့ၢ်ဟးထီၣ်လၢဝဲန့ၣ် တၢ်ကရၢကရိပူၤန့ၣ်ဘျီန့ၣ် အကဲဝဲတမ့ၢ်လၢနသံဘၣ် အကဲဝဲဒၣ်လၢ နဟးထီၣ်လံ အကီးနစံၣ်ဖျိးမ့ၢ်ဂ့ၤ နပာ်တီၢ်ဝဲတၢ်ကရၢကရိမ့ၢ်ဂ့ၤဒီး တၢ်ဒုး အဝဲဟးထီၣ်ဝဲနၤ အကဲဝဲဒၣ် မ့မ့ၢ်သုးန့ၣ် တၢ်သိၣ်တၢ်သီအိၣ်တခါ ဒီးတၢ်သိၣ်တၢ်သီတခါန့ၣ် တမ့ၢ်ခိၣ်နၢ်ခဲအံၤကွဲးပာ်ဝဲဘၣ် တၢ်ကွဲးပာ်လၢ အဝဲန့ၣ်ခိၣ်နၢ်လၢ စိၤစိၤ အဝဲန့ၣ် ဟိ အတဆီဘၣ်တဆီလံ အကဲဝဲန့ၣ် သုးမုၢ်ဒိၣ်အတၢ်သိၣ်တၢ်သီ သုးမုၢ်ဒိၣ်အတၢ်ကလုၢ်န့ၣ် အိၣ်ဝဲဒၣ်မး အဒိန့ၣ် ပှၤတဂၤမ့ၢ်စူးကွံာ်အသးဒီးတၢ်ထုးထီၣ်လၢ သုးမုၢ်ဒိၣ်အတၢ်ကရၢကရိပူၤ ဒီးပှၤတဂၤန့ၣ် မ့ၢ်ပာ်တ့ၢ်ကွံာ်တၢ်ကရၢကရိ ဒီးမ့ၢ်ဃ့ၢ်ဖျိးမ့ၢ်ဂ့ၤ ခီပညီသးတဆူၣ်မၤတၢ်လၢၤဘၣ်မ့ၢ်ဂ့ၤဒီး တၢ်ထုးထီၣ်ဝဲဒၣ်လၢတၢ် အဝဲန့ၣ်တၢ်ကရၢကရိပူၤ အိၣ်ဝဲဒ်န့ၣ်မး အကဲဝဲဒၣ်ပကိးလၢ မ့မ့ၢ်လၢသုးက့ပူၤ ကိးလၢသုးက့တၢ်ကလုၢ်, မ့မ့ၢ်လၢသုးမုၢ်ဒိၣ်န့ၣ် သုးမုၢ်ဒိၣ်တၢ်ကလုၢ်ပူၤန့ၣ် တၢ်ဟးထီၣ်ဝဲ, ဘၣ်မနုၤန့ၣ် သုးမုၢ်ဒိၣ်တၢ်ကလုၢ်ပူၤန့ၣ် အကဲပှၤလၢအသုးလီၢ်သုးကျဲမ့ၢ်ဂ့ၤ, ပှၤလၢအအိၣ်ဘှံးမ့ၢ်ဂ့ၤ, ပှၤလၢအဝဲ ပတဲလဲၣ်န့ၣ် ပတဲလဲၣ်န့ၣ် ဟံးခွဲးဖးထီမ့ၢ်ဂ့ၤ, ပှၤလၢအလီၢ်လၤထီၣ်မ့ၢ်ဂ့ၤ, ပှၤလၢအဘၣ်တၢ်ကမၣ်မ့ၢ်ဂ့ၤန့ၣ် တၢ်ပာ်ဖျါဖဲဝဲန့ၣ် တၢ်ကလုၢ်ဖဲန့ၣ်အပူၤလီၤ. ဒီးပၣ်ဃုာ်စ့ၢ်ကီးဒီးပှၤလၢ ပာ်တ့ၢ်ကွံာ်အတၢ်ဖံးတၢ်မၤဒီးတမၤဃုာ်လၢအတၢ်ဖံးတၢ်မၤဘၣ်န့ၣ် တၢ် ပဝဲန့ၣ် တၢ်ကွဲးပာ်ဖျါဖဲန့ၣ်လီၤ. ဒီးတၢ်ကိးဝဲဒၣ်လၢတၢ် ဝဲန့ၣ် နမ့ၢ်ဒိန့ၣ် နမ့ၢ် အဝဲန့ၣ် ဃ့ၢ်ဖျိးဒီးတၢ်ကွဲးဒၣ်လၢအခီပညီန့ၣ် ဃ့ၢ်ဖျိး, ဒီးနမ့ၢ်လဲၤဆူကီၢ်ချၢဒီးအဝဲန့ၣ် နလဲၤလၢကီၢ်ချၢလီၤ. ဘၣ်မနုၤလဲၣ်န့ၣ် ပဝဲလၢ ယဲယနီၢ်ကစၢ်ဒၣ်နၤဂ့ၤ စးထီၣ်လၢယဟးထီၣ်လၢကီၢ်ချၢလီၤန့ၣ် သုးမုၢ်ဒိၣ်တၢ်ကလုၢ်ဟးထီၣ်ဝဲဒၣ်လၢအခီပညီန့ၣ် ပှၤအဝဲန့ၣ် တၢ်မၤနီၣ်မၤဃါပူၤန့ၣ်န့ၣ် ပဝဲန့ၣ် ဖဲမုၢ်နံၤမုၢ်သီဒီးနံၣ်အဝဲန့ၣ်န့ၣ် အဝဲဟးထီၣ်လၢကီၢ်ချၢလီၤ. အိၣ်ဝဲဒ်န့ၣ် နနီၢ်ဒုး ဃ့ၢ်ဖျိးသး အကဲဝဲသနာ်က့အီၤဒုးဒီး အကဲအါဂၤလၢတၢ်ဝဲန့ၣ်ဟိ ပှၤဒိကနၣ်ကမုာ်အဂီၢ်ဒီးအခီပညီန့ၣ် အဝဲန့ၣ်ဟးထီၣ်ဆူကီၢ်ချၢအိၣ်ဝဲဒ်န့ၣ် ဒီးတနီၤနီၤလၢ သုးမုၢ်ဒိၣ်တၢ်ကရၢကရိပူၤ အမၤတၢ်နၢ်ပၢၢ်ဒီးအပှၤမၤတၢ်ဖိအိၣ် အခီပညီန့ၣ် အပှၤမၤတၢ်ဖိလဲၤတုၤလၢကီၢ်ချၢ နာ်က့ တထုးထီၣ်ကွံာ်ဝဲဘၣ်, တထုးထီၣ်လၢသုးမုၢ်ဒိၣ်လၢအဝဲသ့ၣ်အတၢ်ကရၢကရိပူၤဘၣ်မး, အဒိန့ၣ် အါတက့ၢ်န့ၣ် ကၢ်သိးနီၣ်နဲၣ်ဖျါကရူၢ်န့ၣ် အကဲဝဲဒၣ်န့ၣ် အပှၤရဲၣ်န့ၣ်န့ၣ် တနီၤနီၤတထုးထီၣ်ဝဲဘၣ်, ဒီးပှၤဒ်န့ၣ်သ့ၣ်တဖၣ်ဒီး တုၤမ့ၢ်စူးကွံာ်အသးန့ၣ် အဝဲသ့ၣ်ပှၤဒုးသ့ၣ်ညါက့ၤ အဝဲသ့ၣ်အသုးထံၣ်, ဒီးအသုးထံၣ်ထုးထီၣ်န့ၢ်အတၢ်ကလုၢ်လၢအခီပညီ ကၢ်သိးမ့ၢ်ဒီးဘၣ်ဆၣ် အဝဲန့ၣ် တၢ်ပျၢ်ကွံာ်လံာ်န့ၣ်သ့မး, နာ်က့ဒီးဒ်သိးအဒိန့ၣ် ကၢ်သိးပဝဲဒၣ်ရဲၣ်န့ၣ်န့ၣ်လၢ ပတဘၣ်ဃးဒီးအဝဲဟိ နီၣ်နဲၣ်ဖျါကရူၢ် ဘၣ်ဃးလၢ ဝဲန့ၣ်ဟိ သုးမုၢ်ဒိၣ်လိၤလိၤအီၤန့ၣ် စးထီၣ်လၢ ပဟးထီၣ်တနံၤန့ၣ် ဒီးအဝဲ တၢ်ကလုၢ်ဟးထီၣ်န့ၣ်န့ၣ် အခီပညီန့ၣ် လၢတၢ်မၤနီၣ်ပူၤန့ၣ် အခီပညီန့ၣ်န့ၣ် အဝဲန့ၣ် သုးမုၢ်ဒိၣ်ပူၤန့ၣ်န့ၣ် တၢ်ပာ်ပနီၣ်က့ၤနၤလၢအကဲဝဲဟးထီၣ်ဆူကီၢ်ချၢ ဒီးပတဘၣ်ဃးဒီး သုးမုၢ်ဒိၣ်လၢၤဘၣ် ဒီးတလိၣ်စ့ၢ်ကီးအဝဲဟိ တၢ်ပျၢ်ကွံာ်ပှၤဘၣ်မး အခီပညီန့ၣ် ပဘၣ် တၢ်ပျၢ်ဝဲလါထးလံမး အကဲအိၣ်ဝဲဒ်န့ၣ်လီၤမး ယသ့ၣ်ညါဒ်န့ၣ် အဃိန့ၣ်ဒီး နဒီးပှၤတနီၤနီၤဒီး ဖိလံၤတနီၤနီၤဒီး အဲၣ်ဒိးဝဲဒၣ်လၢအဝဲ အကဲဝဲဒၣ်အမိၢ်ပၢ်မၤတ့ၢ်တၢ်ပၢၢ်ဆၢ ဟ့ၣ်လီၤသးလၢလၢဆ့ဆ့ တၢ်ဂံၢ်တၢ်ဘါတနီၤနီၤ အစုအခီၣ်နီၢ်ခိ တဲဝဲတက့တခီ တၢ်ဘၣ်ဒိဘၣ်ထံးအိၣ်အဃိန့ၣ်ဒီး အဲၣ်ဒိးဝဲလၢတၢ်ကပျၢ်ကွံာ်အီၤမး သနာ်က့ဒီး ပျၢ်ကွံာ်တပျၢ်ကွံာ်ဧါန့ၣ် ကၢ်သိးနသံကွၢ်ယၤလၢထံၣ်ဂ့ၤကၢ်လဲၣ်ဒ် တၢ်ဒိးသန့ၤလၢပကစၢ်ဒၣ်ဝဲတၢ်ပလၢၢ်ဘၣ်အဖီခိၣ်လီၤမး အခီပညီန့ၣ်ဒ်ဒၣ်အကဲဝဲ ပမၤမ့ၢ်တကဲလၢၤဘၣ်ဒီး ပှၤဒုးဟးထီၣ်ပှၤဒီး အကဲဝဲဆ့ဆ့ဖိလီၤ သနာ်က့ ပတဲလဲၣ်န့ၣ် တလိၣ်လၢဝဲဟိပ ဘၣ်ဝဲဃ့ထီၣ်ဘၣ် အကဲဝဲဒၣ် အကဲဝဲန့ၣ် တၢ်ကလုၢ်ဝဲအံၤန့ၣ်စ့ၢ်ကီး တမ့ၢ်ခိၣ်နၢ်ခဲ အခီပညီအသးက့ၣ်သးကါပှၤသုးဖိဒီး အဝဲသ့ၣ်ထုးထီၣ်ဘၣ်နာ်က့ တၢ်ဒ်အံၤသ့ၣ်တဖၣ်န့ၣ် တၢ်ကလုၢ်ဒ်အံၤသ့ၣ်တဖၣ်န့ၣ် တၢ်ကွဲးဃာ်ဝဲဒၣ်လၢ သုးမုၢ်ဒိၣ်အတၢ်ဝဲန့ၣ် အ institution အဝဲန့ၣ် ပတဲလၢအတၢ်ကရၢပူၤ အတၢ်ပာ်လီၤဃာ်တ့ၢ်ဝဲဒၣ်တၢ်ဘျၢသဲစးအဃိဒီး အဝဲသ့ၣ်တဖၣ်မၤထွဲဒ်န့ၣ်လီၤမး အကဲဝဲ တၢ်လၢယသ့ၣ်ညါဒ်အိၣ်ဝဲဒ်န့ၣ်လီၤမး ကဲ ယဆၢမုၢ်လၢ်လၢပှၤတနီၤကနၢ်ပၢၢ်ဝဲစ့ၢ်ကီး ဘၣ်မနုၤအဃိလဲၣ်န့ၣ်နီၤ အဝဲဒၣ် ပတဲလီၤသးလၢ အဝဲဖဲအဝဲတအိၣ်လၢၤဘၣ်အလီၢ်ခံ ပမူတကိးလၢပတဲဒၣ်လၢ video clip သုကထံၣ်လီၤနီၤ အဝဲသုးခိၣ်ဆၣ်မုၢ်ထီယၤဒီး သရၣ်မၤနၢၤဒီး သုးခိၣ်ပှဲၤထူနီၤ ပှၤသ့ၣ်တဖၣ်န့ၣ် ပတဲသကိးတၢ်လွံၢ်ဂၤတမူတကိးလၢ အဝဲတအိၣ်အဘျီန့ၣ် ဘၣ်ဃးပမၤဝဲမ့ၢ်ဒီးပၠးခါအံၤ ပကမၤတမၤ ပဘၣ်မၤဒ်လဲၣ်န့ၣ် ပတဲလီၤပသးန့ၣ် ခီပညီန့ၣ် ပဟးထီၣ်ကဒဲကးန့ၣ် ပှၤထုးထီၣ်ပှၤလံအဃိန့ၣ် ပတကြၢးမၤဘၣ် ပတလိၣ်မၤစ့ၢ်ကီးဘၣ်. ဘၣ်ဆၣ်သနာ်က့ ပှၤအိၣ်ဝဲတနီၤနီၤလၢသံကွၢ်မ့ၢ် ဘၣ်မၤယဲဒီး စဲးလီၤဖိအိၣ် ဒီးယဲဒၣ်လၢတၢ်ဘၢၣ်စၢၤဒ်သိး အကဲဝဲတၢ်လၢပမၤလၢအဂ့ၢ်ဝံၤအမဲာ်ညါဒီး ဒ်သိး အကဖျါစ့ဝဲဒၣ် မ့ၢ်အတၢ်ဘျးစဲအိၣ်န့ၣ်လၢသုးက့ပှၤဟ့ၣ်အီၤမူဒါမတၤလဲၣ် ဒ်သိး သရၣ်တဲမုၢ်ကီၢ်န့ၣ် ခီပညီန့ၣ်လၢ နီၣ်နဲၣ်ဖျါလၢပှၤဟ့ၣ်အီၤမူဒါ မ့ၢ်အတၢ်အိၣ်ဆံးအါလဲၣ်ဒီး အဝဲအီၤဒီးအကဲဝဲဒၣ်တဘျီခါအဝဲအိးထီၣ်ဝဲဒၣ်ပကတဲလၢ အသုဝဲဒၣ်ဝဲအကရၢဖိလၢ အဝဲ 164 န့ၣ်နီၤ ကၢ်သိးလၢ အကၢ်သိးလၢပကတဲလၢအဝဲ မၤလၤကပီၤခိၣ်နၢ်မ့ၢ် ပှၤတၢ်ဟ့ၣ်အီၤမူဒါလီၤဆီအိၣ်ယၤလီၤဒီး ဖဲန့ၣ် ယသ့ၣ်ညါဘၣ်ဒီးယဆဲးကျိး သုးက့နွံသုးက့ခိၣ်ဒီး တၢ်ခီပညီန့ၣ်ဒုး ဒ်သိးယသရၣ်တဲမုၢ်ကီၢ်န့ၣ် ခီပညီန့ၣ်လၢ ပှၤဟးထီၣ်ဝဲန့ၣ် ပှၤပျၢ်က့ၤပှၤလံအဃိန့ၣ်နီၤ ယဆိကမိၣ်မ့ၢ်ဒီးပၠးန့ၣ် အဝဲဒၣ် ပတဲလီၤသးလၢခီပညီတအိၣ်ဘၣ်သ့ၣ်သ့ဒီး ယဆိကမိၣ်လၢကြၢးလၢပှၤလၢ အလဲၤပာ်လီၤသ့ၣ်တဖၣ်မ့ၢ် ပှၤလၢဟီၣ်ခိၣ်ဒီဘ့ၣ်လၢကညီဖိသ့ၣ်တဖၣ်န့ၣ် ကနၢ်ပၢၢ်စ့အါထီၣ်တၢ်ဂ့ၢ်ခါတစဲးဖိ ဒီးယတဲတၢ်ဂ့ၢ်တခါန့ၣ် ဘၣ်မနုၤယတဲလဲၣ်နီၤ ဒီးယၤန့ၣ် ယတၢ်ဘျးစဲသ့ၣ်မတၤသ့ၣ်ဒီးတမူတကိးလီၢ်လံၤ ကၢ်သိးသုးခိၣ်ချံးဘီ ကၠီချံးဘီသ့ၣ်န့ၣ်အိၣ်ဒီး တုၤလၢအဝဲတအိၣ်လၢၤဘၣ်ဒီး ပကွဲးန့ၢ်အဂ့ၢ်တစဲးတမှဲးဒီး ဘၣ်ဆၣ်သနာ်က့ပှၤလဲၤပာ်လီၤဘျီန့ၣ်နီၤ, အဝဲလၢနဟါန့ၣ် ပှၤတဟ့ၣ်လီၤမ့ၣ်ဒီးပၠးအလံာ်ဘၣ်သ့ၣ်မနုၤသ့ၣ်ဒီး တၢ်ကရၢကရိအိၣ်ထီၣ်အသီသ့ၣ်တဖၣ်န့ၣ် လဲၤမၤန့ၢ်အီၤဒီးဖဲန့ၣ် ကဲထီၣ်သးလၢ ပကတဲလၢ တၢ်သံကွၢ်အိၣ်ထီၣ်ဘၣ်မနုၤပတမၤလဲၣ်. အဃိန့ၣ် ယအဲၣ်ဒိးဟဲတဲ video clip ခီန့ၣ်နီၤ, ပမုၢ်တကိးန့ၣ် အမၤတၢ်ဂ့ၤ ဒီးပအဲၣ်ဘၣ်အီၤဒီးအသံဒီးပလီၢ်ကီ ဒီးဘၣ်ဆၣ်သနာ်က့ ပှၤဟီၣ်ခိၣ်ဖိန့ၣ် အတပူၤနီတဂၤအဃိန့ၣ် ဘၣ်လဲၤဝဲ, ဒီးတၢ်လၢပကြၢးမၤတ့ၢ်သ့ၣ်တဖၣ်ဒီးပမၤလၢအဂ့ၤကတၢၢ်, ဒီးတၢ်လၢတၢ်တခါန့ၣ်တလိၣ်ဘၣ်ဘျီန့ၣ် ပဆိကမိၣ်တလိၣ်ဘၣ်ဒီး ပတမၤန့ၢ်အီၤဘၣ်ဒီး ပှၤတမၤန့ၢ်အီၤဘၣ်န့ၣ် ဆၢမုၢ်လၢ်လၢ ပှၤကနၢ်ပၢၢ်က့ၤဝဲဒၣ်လၢ တနီၤနီၤလၢကညီဖိလၢ အသးဆူၣ်အအဲၣ်ပှၤကလုာ်မ့ၢ်ဂ့ၤ အသးအိၣ်လၢ ခီပညီန့ၣ် ပှၤကညီဖိဟဲတုၤလၢကီၢ်ချၢဒီး တၢ်ကဟ့ၣ်လၤဟ့ၣ်ကပီၤ တၢ်ကပာ်ဒိၣ်ပာ်ကဲအီၤလၢတၢ်တအိၣ်လၢၤဘၣ်လီၢ်ခံကတၢၢ်မ့ၢ်ဂ့ၤန့ၣ် ဆၢမုၢ်လၢ်ပှၤကနၢ်ပၢၢ်မး ဒ်လဲၣ်လီၤန့ၣ် လၢပသးပူၤတဂၤစုာ်စုာ်န့ၣ် ပဟ့ၣ်အီၤတၢ်ယူးယီၣ်ဒီးတၢ်ပာ်ကဲ ဒီးပသးအုးဃုာ်ဒီးဟံၣ်ဖိဃီဖိန့ၣ် ပဟဲတဲဝဲဒၣ် video တ clip ဒ်သိး ပှၤကနၢ်ပၢၢ်ဝဲဒၣ်လၢရှဲရှဲလၢ ပဝဲဒၣ်လၢ ပကဲတ့ၢ်သုး ပှၤတနီၤနီၤကဲသုးခိၣ် ဒီးဘၣ်မနုၤအဃိလၢပှၤတမ့ၢ်ဒီးပျးန့ၢ်အီၤဘၣ်သ့ၣ်မတၤသ့ၣ်လဲၣ်နီၤ, လံာ်တဘ့ၣ်န့ၣ် ဘၣ်မနုၤတၢ်တထုးအီၤလၢၤဘၣ်လဲၣ်န့ၣ်နီၤ, ဆၢမုၢ်လၢ်လၢပှၤကနၢ်ပၢၢ် စ့ထီၣ်က့ၤဖဲ video တ clip လီၤနီၤ. ကဲနသးတဲက့ၤဘၣ်ဃးတၢ်တခါန့ၣ် ပတဲန့ၣ် နသးတအိၣ်တဲဘၣ်ဒီး ယမၢန့ၢ်ဆိန့ၣ် နသးတဲက့ၤအိၣ်နမံၤယၤ အိၣ်ဝဲလၢ နာ်က့ၤဒီးတၢ် အကဲအိၣ်ဝဲဒၣ်လၢ ဝဲန့ၣ်တၢ်ကရၢကရိတခါတခါအတၢ် ဝဲကွဲးလီၤပာ်ဝဲဒၣ်တၢ်သိၣ်တၢ်သီအိၣ်ဝဲဒ်န့ၣ်လီၤမး. အဒိန့ၣ်ဒီး မ့မ့ၢ်လၢ ယအဲၣ်ဒိးတဲရှဲတခါန့ၣ် အိၣ်တခါလၢ်လၢ ဘၣ်ဃးလၢ တၢ်ပျၢ်ကွံာ်ပှၤကညီန့ၣ် မ့မ့ၢ်လၢသုးဖိ မုၢ်ဆ့ၣ်မုၢ်ဂီၤတုၤထီၣ်လၢသုးခိၣ်ယီၤန့ၣ် အကဲဝဲ သုးက့တၢ်ကလုၢ်အပူၤန့ၣ် သုးက့ခိၣ်သ့ၣ်တဖၣ်ဟံးမူဒါဒီး အကဲဝဲဒၣ်န့ၣ် ပျၢ်ကွံာ်ဝဲဒၣ် အထုးထီၣ်ဝဲလၢသုးက့တၢ်ကလုၢ်ပူၤန့ၣ်မး. နာ်က့ဒီးသုးခိၣ်ဖိဆၢအဖီခိၣ်ဘျီန့ၣ်န့ၣ် အကဲဝဲဒၣ်န့ၣ် လၢတၢ် ပတဲလၢန့ၣ် တၢ်ဒုးဟးထီၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် အကဲဝဲဒၣ် လၢဟးထီၣ်ဝဲဒၣ်လၢသုးမုၢ်ဒိၣ်တၢ်ကလုၢ်ပူၤမး ခီပညီန့ၣ် ပှၤတဂၤအံၤန့ၣ်သံ, ပှၤတဂၤအံၤန့ၣ် အဝဲဟိ အိၣ်ဘှံးလၢတၢ်မၤပူၤ, ပှၤဟံၣ်ခွဲးဖးထီ, ဒီးပှၤတဂၤအံၤန့ၣ် အဝဲ ပတဲလၢဃ့ၢ်ဖျိး, ပှၤတဂၤအံၤန့ၣ် ဟးထီၣ်လၢကီၢ်ချၢ ကဲအိၣ်လၢဟးထီၣ်ဝဲဒၣ် အဝဲန့ၣ်သုးမုၢ်ဒိၣ်တၢ်ကလုၢ်ပူၤမး တမ့ၢ်သုးက့တၢ်ကလုၢ်ပူၤလၢၤ အိၣ်ဝဲဒၣ်ဒ်န့ၣ်လီၤ. ဒီးအကဲဝဲဒၣ်ဒီး အကဲဝဲ ပတဲလၢန့ၣ် ပှၤအါဂၤဒီး ခီပညီန့ၣ် အနၢ်ပၢၢ်ဝဲတရှဲဘၣ် သနာ်က့ဒီး အဝဲတနီၤနီၤန့ၣ် လၢ ပထံၣ်လၢ တၢ်လီၢ်တနီၤနီၤန့ၣ် ပှၤတနီၤနီၤသံကွၢ်ယၤ အိၣ်စ့ၢ်ကီးနၤ ဘၣ်မနုၤလၢခိၣ်နၢ်ရၢအံၤတမၤ ဝဲန့ၣ်ဝဲဒ်လဲၣ် ကဲကဲကဲလဲၣ်န့ၣ်ဒီး အကဲဝဲဒၣ် ယမ့ၢ်တဲပၠးလၢယတၢ်လဲၤခီဖျိအဖီခိၣ်န့ၣ် ယအိၣ်လၢညါန့ၣ် ပှၤဟးထီၣ်လၢကီၢ်ချၢလၢယမဲာ်ညါန့ၣ် အဝဲအိၣ်ဒီဒူၣ်နၤဘၣ် သုးဖိ သုးခိၣ်သ့ၣ်တဖၣ်န့ၣ် ဒီးယအိၣ်လၢဝဲဒၢးန့ၣ် ယထုးထီၣ်တၢ်ကလုၢ်န့ၣ် အဝဲမ့မ့ၢ်လၢ အဝဲန့ၣ်တုၤဖဲသုးခိၣ်ယီၤပတီၢ်န့ၣ် ယထုးထီၣ်တၢ်ကလုၢ်လၢခီပညီန့ၣ် ပှၤဒုးဟးထီၣ်ကီၢ်ချၢ ယစံၣ်ဖျိးလီၤ အဝဲန့ၣ် ပထုးထီၣ်ယါန့ၣ် မ့မ့ၢ်လၢ သုးခိၣ်ပတီၢ်ဒၣ်န့ၣ် ပတီၢ်ထီၣ်ဆူလီၢ်ခၢၣ်သး လၢသုးခိၣ်ရၢအံၤန့ၣ် အဝဲန့ၣ်ဟးထီၣ်ဝဲလၢတၢ်ကရၢကရိလၢအဝဲလဲၤဆူကီၢ်ချၢ ဒီးတုၤလၢယတီၤသ့ၣ်ပှၤမၤဝဲဒ်န့ၣ်လီၤမး. အကဲဝဲဒၣ်အမ့ၢ်ဝဲဒၣ်တၢ်သိၣ်တၢ်သီတခါလၢအဝဲ တၢ်ကွဲးပာ်ဝဲလီၤ တဘၣ်ဃးဒီးပှၤအါဂၤ တၢ်ထံၣ်လၢခီပညီန့ၣ် ခိၣ်နၢ်ရၢန့ၣ်မၤတကဲဘၣ် မၤတသ့ဘၣ်ယါန့ၣ်တမ့ၢ်ဘၣ် ခီပညီအိၣ်လၢအဝဲန့ၣ် တၢ်ကရၢကရိအတၢ်ကွဲးနီၣ်ပူၤအိၣ်ဝဲဒ်န့ၣ်လီၤ. နာ်က့ဒီးတၢ်အကဲဝဲ ပတဲလၢန့ၣ် ပှၤအါဂၤဒီးတသ့ၣ်ညါထွဲဘၣ်ဒီး အကဲဝဲ အိၣ်ဝဲဒ်န့ၣ် ဒီးတဟါညါအံၤဒုဒီး နီၢ်နီၢ်ဒုးဘၣ်ဃးလၢတဲက့ၤဝဲ အဝဲန့ၣ် ပသကိးတဂၤ တအိၣ်လၢၤဘၣ် ယတဲတမုာ်ကဲဘၣ်မးလၢ အဟံၣ်ဖိဃီဖိ အမါသ့ၣ်မတၤသ့ၣ်ဒီး အကစၢ်သ့ၣ်န့ၣ် ပာ်လီၤသးယါဒီပုၢ်ဒီဝဲၢ်လီၤ. သနာ်က့ဒီး အဝဲ တၢ်ဘၣ်ဆဲးဘၣ်တီၤ တၢ်ဘၣ်ဆဲးဘၣ်တီၤဒီး နသံကွၢ်တလီၢ်လီၢ်လီၢ်န့ၣ် ယဘၣ်တဲမး နယတဲတမုာ်ဘၣ် အကဲဝဲဒၣ် အကဲဝဲ လီၢ်ခံကတၢၢ်မး အကဲပဟ့ၣ်အီၤတၢ်ယူးယီၣ်မး. ကဲ ယတဲနၤအကျါန့ၣ် ယသးပ့ၤနီၣ်နၢ်ဟူတခါန့ၣ် အကဲဝဲဒၣ်ဒ်သိးလၢ ဖုပံလး ပကိးလၢတံပံလး အိၣ်မူန့ၣ်ခါန့ၣ် ဘၣ်ဃးဒီး ကညီဖိမၤတ့ၢ်တၢ်ပၢၢ်ဆၢသ့ၣ်တဖၣ်န့ၣ် လဲၤတုၤလၢကီၢ်ချၢန့ၣ် အဝဲန့ၣ် အအဲၣ်ဒိးခီပညီန့ၣ် က့ၤသူက့ၤဝဲမ့ၢ်ဂ့ၤ ခီပညီန့ၣ် ကမၤက့ၤဝဲဒ်လဲၣ် အတၢ်ပာ်သးအိၣ်တခါဒီး တၢ်တဲတကိးန့ၣ် အိၣ်တစဲးတမှဲၤအဃိန့ၣ် ကဲနသးတဲပၠးတၢ်ခါန့ၣ်လၢ ကဲထီၣ်သးသ့ယၤဘၣ်မၤဒ်လဲၣ်န့ၣ် အကဲဝဲဒ်အံၤနၤ တၢ်ခါန့ၣ်ဒီး အကဲဝဲမး အကဲဝဲ ပအိၣ်လၢပစိၤဒီး တၢ်သိၣ်တၢ်သီတၢ်ကွဲးပာ်အိၣ်ဝဲဒၣ်လၢခီပညီန့ၣ် ခိၣ်နၢ်တဂၤမ့ၢ်ဂ့ၤ သိၣ်ဒူတဂၤမ့ၢ်ဂ့ၤန့ၣ် မ့ၢ်ဟးထီၣ်ဝံၤလၢ အခီပညီတမၤလၢ တၢ်ပၢၢ်ဆၢဘၣ် ဟးထီၣ်ဖဲအသးဘျီန့ၣ် တ တၢ်ထုးထီၣ်ကွံာ်အီၤလၢသုးမုၢ်ဒိၣ်ပူၤန့ၣ်ဒီး အဒိန့ၣ် လဲၤလၢကီၢ်ချၢစ့ၢ်ကီး တၢ်ထုးထီၣ်လၢသုးမုၢ်ဒိၣ်ပူၤ, ဒီးအဝဲန့ၣ် သုးမုၢ်ဒိၣ်ထုးထီၣ်လၢခီပညီန့ၣ် အဝဲန့ၣ်ဟးထီၣ်လံဘျီန့ၣ် ခီပညီန့ၣ် ပှၤသ့ၣ်တဖၣ်န့ၣ်န့ၣ် အကဲဝဲလီၤဂာ်ဒ်သိး အမၤတ့ၢ်တၢ်ပၢၢ်ဆၢဒီတကတီၢ်န့ၣ် ဘၣ်တၢ်စူးကွံာ်အီၤမး, လီၤဒီးလၢကၠီပံတချုး အဝဲစူးကွံာ်အသးသမူဒံးခါန့ၣ် အဝဲတဲသကိးတၢ်ဒီးယၤတဘျီ, အခီပညီန့ၣ် လၢညါခီန့ၣ် တၢ်သိၣ်တၢ်သီ မ့ၢ်ကယၤပလဲၤက့ၤလၢတၢ်သိၣ်တၢ်သီသး သုးမုၢ်ဒိၣ်တၢ်သိၣ်တၢ်သီပူၤန့ၣ် တၢ်ကွဲးပာ်ဒံးအဃိဒီး အဝဲဒ်အမ့ၢ်ဝဲဒၣ်ပၢဆှၢသုးဂ့ၢ်ဝီခိၣ်ကျၢၢ်တဂၤန့ၣ် အဘၣ်မၤထွဲဝဲမး, ယန့ၣ် အကဲဝဲတၢ်ဘၣ်မၤထွဲ တၢ် KNU တၢ်ကရၢကရိပူၤန့ၣ် နဘၣ်မၤထွဲတၢ်ကွဲးပာ်တၢ်သိၣ်တၢ်သီအိၣ်ဝဲဒ်န့ၣ်မး, နာ်က့ဒီးအဝဲ တဲပျဲယၤတခါ လၢအဝဲ အဝဲစးထီၣ်ဆိကမိၣ်ဝဲမး အကဲ ပဖိပလံၤသိၣ်နၢ်ခိၣ်ဒူလၢဟးထီၣ်ရၢန့ၣ်န့ၣ်နီၤ, အကဲဝဲဟးထီၣ်လၢကီၢ်ချၢဒီးအမၤတ့ၢ်တၢ်ပၢၢ်ဆၢန့ၣ် ပကလူၤဆဲးကျိးကဒါက့ၤအီၤဒီး ကဟ့ၣ်ကဒါက့ၤအမူဒါဒီး ခီပညီန့ၣ် ပတဲလဲၣ်န့ၣ် ဆီတလဲဝဲဒၣ် ပတဲလဲၣ်တၢ်ဘျၢတခါအံၤသ့မး အခီပညီန့ၣ် တမ့ၢ်လၢထုးထီၣ်အီၤဘၣ်, ခီပညီန့ၣ် လဲၤဆူကီၢ်ချၢလၢ အဝဲန့ၣ် တၢ်ဟ့ၣ်အမူဒါတခါလၢမၤကဒါက့ၤတၢ်လၢအပှၤကလုာ်အဂီၢ်န့ၣ်သ့မး, နာ်က့ဒီး COVID-19 အဆၢကတီၢ်ဘၣ်ဒီး အဝဲစူးကွံာ်အသးသမူလီၤဒီး လၢခံလီၤဒီး တၢ်ဂ့ၢ်ခါန့ၣ် ပတနၢ်ဟူလၢၤဘၣ်မး. နတဲဒၣ်န့ၣ်နီၤ အဝဲဒၣ်အတၢ်ဆိကမိၣ်အတၢ်မၤန့ၣ် အလဲၤသးလၢ KTLA မၤကယၤန့ၣ် တမ့ၢ်ယၤန့ၣ်ဘၣ်, KTLA အီၤဒီး အကဲဝဲတမ့ၢ်လၢ ဒီး KTLA ဒီး ယတဲတဘၣ်နၤ နသံကွၢ် KTLA ဒီး ယတဘၣ်သးတဲအီၤမး အကဲဝဲ အကဲဝဲဒၣ်တၢ်ကရၢကရိ ပှၤကညီဟ့ၣ်လီၤက့ၤလီၢ်လၤယၤန့ၣ် အကမၤဝဲယၤန့ၣ် အကဲဝဲဒၣ် တၢ်လၢသုပှၤကညီန့ၣ် တလိၣ်နဟ့ၣ်လီၢ်လၤမး အကဲဝဲဒၣ် အကဒိန့ၣ် ယၤတဂၤ ယဟဲအိၣ်လၢကီၢ်ချၢ အဒိပှၤကဆဲးကျိးယၤ မၤစၢၤတၢ်လၢပှၤကလုာ်အဂီၢ်လၢနမၤသ့န့ၣ် ယတလိၣ်ဟ့ၣ်ယၤလီၢ်လၤဘၣ် ယလီၢ်လၤယတလိၣ်ဘၣ်မး အကဲဝဲ ခီပညီန့ၣ် အဝဲဒၣ်န့ၣ် ကမၤသကိးက့ၤတၢ်ကလဲၣ်လီၤ တမ့ၢ်လၢ န့ၣ်လီၤ အခီပညီန့ၣ် မၤစၢၤ တၢ်မၤစၢၤလၢပှၤကလုာ်အဂီၢ်သ့မနုၤလဲၣ်, ကဲကလဲၣ် အကဲပှၤလီၢ်လံၤတဂၤမး, အကဲဝဲကန့ၣ် ဘၣ်လဲၣ်န့ၣ် အကဲဝဲလၢသုးမုၢ်ဒိၣ်တၢ်ကလုၢ်ပူၤန့ၣ် နမၤသ့တခါန့ၣ် အိၣ်ဝဲဒၣ်လၢ ဒုးအိၣ်ဘှံးမး, အဒုးအိၣ်ဘှံးက့ဒၣ်န့ၣ် အိၣ်ဘှံးလီၤန့ၣ် အကဲပှၤတဂၤန့ၣ် အမၤတၢ်လၢ အတအိၣ်လၢၤလၢတၢ်ကရၢကရိဘၣ် အိၣ်ဘှံး သနာ်က့အမၤစၢၤတၢ်လၢ volunteer နမၤသ့မး ကဲဝဲ ကဲလၢတၢ်မၤစၢၤလၢအဝဲန့ၣ် မုၢ်သးမၤကလီန့ၣ်အိၣ်ဝဲမး. ကန့ၣ်ဘၣ်လံနီၤ နကတဲဒံးဧါ, တဲလၢၤဘၣ် ပှၤနဟးတဲ ထီတလၢယတဲ, နဘၣ်တဲဝံၤလါတၢ်လံ, ယကတဲယၤ ယကတဲန့ၣ် ယတဲတမုာ်ဘၣ်, ယကတဲယၤဟီ ပတဲတၢ်အခါန့ၣ် တမ့ၢ်လၢပတဲ ဆါတၢ်ဒီးပဟးတဲ ပှၤကညီတဂၤတဂၤ တၢ်ဂ့ၢ်န့ၣ်မ့ၢ် ပတဲတၢ်ဟီန့ၣ် ဒ်သိးပပှၤကညီဖိဟဲတုၤလၢကီၢ်ချၢသ့ၣ်တဖၣ်န့ၣ် ပတၢ်မၤသကိးကအိၣ်ဒ်လဲၣ်ဒီး ပကထံၣ်လိာ်သးလၢ တၢ်ဂ့ၤဒ်လဲၣ် တၢ်ကီဒ်လဲၣ်အဂီၢ်န့ၣ် ပတဲသကိးလီၤ. ဒီးယဆၢမုၢ်လၢ်လၢသုကနၢ်ပၢၢ်စၢၤ, ဒီးသုတဘၣ်မ့ၢ်လၢ သုဟဲပာ်ဒ့ၣ်ပာ်ကမၣ်ပှၤခဲလၢာ်တဂ့ၤ, ပာ်ဒ့ၣ်ပာ်ကမၣ်န့ၣ် ပာ်ဒ့ၣ်ပာ်ကမၣ်တစဲးကဲလီၤနီၤ, ဘၣ်မတၤလဲၣ် ပတကျိးအါယံၤဘၣ်, ဘၣ်ဆၣ်သနာ်က့ တၢ်လၢပသ့ၣ်ညါထွဲဒီး ဖိလံၤသ့ၣ်တဖၣ်ဒီး ကီၢ်ပူၤကီၢ်ချၢ အတၢ်မၤသကိး တၢ်ဘျးစဲဒီးတၢ်နၢ်ပၢၢ်လိာ်သးကအိၣ်အဂီၢ်န့ၣ် ပဟဲတဲဝဲ video တချံးန့ၣ် မ့ၢ်တၢ်တိာ်ပာ်ဒိၣ်ကတၢၢ်လီၤအဃိန့ၣ် လၢတဟါညါပဝဲခံဘၣ်တဲယၤလဲၣ်ဒၣ် တၢ်ဘျုး တၢ်ဘျုး တၢ်ဘျုးတၢ်တမုာ်ဘၣ်လဲၣ် တၢ်ဘျုး.